ယတနွံယဘၣ်လၢၤဝဲလဲၣ်နီၤ, ဒီးယလဲၤလံဘျီဒံးဒီး မၤ, ပှဲၤပှဲၤပှဲၤ, မၤ, မၤန့ၢ်ဘိ, ဆီယၤ, လၢထုးဆါ, လၢဆံ, တလီၤကွၢ်လၢၤဘၣ်ဒီး, အလီၤလၢၤဘၣ်, အပျံၤယၤလံ, ပျံၤနၤဒီးယၤလီၤ, တခိၣ်လၢပဝဲ, โอเคครับ ครับ ครับ ขอบคุณครับ ယလဲၤနုာ်ယအိၣ်ဘၣ်ကဖဲဒိၣ်ခွါန့ၣ်ဒီး ယလဲၤဒီးမူဒိၣ်စ့နၤန့ၣ်မး, ဒီးတၢ်မ့ၢ်တဲနဖိခွါကဲသရၣ်ဒီးန့ၣ် ကဲဝဲဒုဒီး, အဝဲကဲယမိၢ်သရၣ် ယမိၢ်ဘျဲၣ်လီၤဒီး လဲၤသိၣ်လိတၢ်လၢ ကွၢ်စိဒ့လီၢ်ခံန့ၣ်ဒ်ဧါ, သ့ၣ်ညါလီၤသးဒီးယနီၣ်သ့ၣ်နၤကနၤဒီး မရၣ်အီၣ်မးခါ, ပလဲၤဘျီန့ၣ် ပလဲၤကးလီၤဘၣ်ကျိၤဧါ, ထံၣ်လီၤသးဖုယီၢ်သးဟါယၤကနၣ်သ့ဒီး, အဝဲဖုဖုရီဖုဖုရီပကျိာ်ဒီးဖုယီၢ်ဒ်ကနၣ်သ့ တၢ်ယါဖိဖိလီၤ, ဖုယီၢ်, န့ၣ်တၢ်လွံၢ်ဂ့ၤလီၤ, လဲၤမံလီၤ, မံဖဲလဲၣ် ကက့ၤတနၤညါလီၤ, ကစၢ်ကျီ, နက့ၤမံဘိသ့ဒီး, ပဟံးက့ၤက့ၤကီၢ်ဖိနၤမံသ့ဒီး အါလၢပှၤသံယၤမးလီၤ, ဒီးတၢ်ဖိန့ၣ်ဟဲလီၤဒီးရီၣ်ဒီး, ယဖိဒိၣ်မုၣ်ဒီးကွၢ်ယၤကွၢ်ယၤဝဲ မ့ၢ်ဒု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 , ဖုဖုရီ, ဖါတ့ရီပကျိာ်တဂၤလၢ တသ့ၣ်ညါနီၤ ပှၤဟဲဃီၤတသ့ၣ်ညါနီၤကိးဂၤဒဲး, န့ၣ် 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 မ့ၢ်အသ့ၣ်ညါနၤယၤ, သ့ၣ်ညါဘၣ်, ဘၣ်သ့ၣ်ညါလီၤ တုၤလၢမ့ၢ်နံၤလီၤ, ဘၣ်ဒီး ဘၣ်ဒီး, OK OK, ဒီးနတဲသရၣ်လွံၢ်ဂ့ၤန့ၣ်, ယမိၢ်တအိၣ်လၢတဲပၠးအီၤန့ၣ်, ယမိၢ်တအိၣ်လၢလၢ, ဟဲဟးဒီးဖုယီၢ်လၢတၢ်ဘူၣ်ပူၤအံၤ, ကနၣ်သ့, ဖုဖုရီပကျိာ်ဒီးအဝဲ, ဖုဖုရီပကျိာ်ဒီးဖုယီၢ်ဟးလၢတၢ်ဘူၣ်ပူၤနၤဧၢ, သုကွၢ်မ့ၢ်ဂ့ၤဒီးအဝဲ, ဆီၣ်သကိးစုမုၢ်ယနီၤ. လၢဘၣ်မဲာ်, ပှၤဘၣ်မဲာ်မ့ၢ်ကဆဲးဖိဒီးယၤတဂၤက့, အဃိသနာ်ခါ, အမုၢ်မဲာ်ခွါလီၤ, အခွါလီၤ, မၤပှဲၤမၤလၢအမုၢ်လီၤ, ဒီးလဲၤကိးပှၤတကရၢက့ၤထီၣ် ဆဲးတၢ်ထိး, တကရၢပှၤထီၣ်ထိးဝဲလၢ, အဝဲဖုယီၢ်ကထိဒံးတနၤယၤအံၤ, အဝဲ, ပှၤဂ့ၤဘၣ် dollar တဂၤ 10000 မး, ဒီး dollar နီၤ တမ့ၢ်က့ယိာ်ဘၣ်, dollar တဂၤ 10000, အဖုယီၢ်, dollar က့ပယီၤဂီၢ်, အဝဲ, ဖုယီၢ်ဒီးဖုဖုရီပကျိာ်ကထိလီၤတနၤယၤအံၤ, န့ၣ်, ဘၣ်လီၤမဲာ်ခးကဲး, ဘၣ်လီၤမဲာ်ခးကဲး, ဒိတၢ်ဝဲမ့ၢ်ဧါ, လၢပဒိလဲၣ်, လၢယၤ, ဖုဖုရီပကျိာ်ဖုယီၢ်န့ၣ်ကွၢ်ယၤ, လီၤတံၢ် လီၤတံၢ်, လီၤတံၢ်, မၤဟးဂီၤသရၣ်သးဒူလဲၤတုၤလၢနအိၣ်, တုၤဝဲ တုၤဝဲ, အဝဲသရၣ်သးဒူထံၣ်လိာ်သးဒံး ဖဲတၢ်ထိးယိာ်မဲာ်ညါအံၤ, ယတဲလိာ်သးဒီး, တဲသးတထံၣ်ကထံၣ်လီၤ အဝဲလွဲ, ကဒံဒၣ် ယထံၣ်လၢတၢ်ကစီၣ်လီၤ, သရၣ်သးဒူတုၤလၢနအိၣ်လံဒီး နထံၣ်ဒံးမးနီၤ, ဒီးယထံၣ်ဝဲယၤဒီး, ယခီ, နတန့ၢ်ယၤ, ယတန့ၢ်ဘၣ်အဃိန့ၣ်, ပဘၣ်ဃ့ဒီးတကိးလီၤသး, ယမၤတဘၣ်ယဲ, မၤဘၣ် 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 မၤဘၣ်, ယကလဲၤလၢမၤကါက့အိၣ်န့ၣ်ဧါ, ယကလဲၤမၤကါက့အိၣ်ဘျီ, ယကမၢမၤကါက့မၤန့ၢ်က့ၤန့ၣ်ဧါ, ပတဲလီၤ မ့ၢ်နၤယၤမ့ၢ်တဲသးဒ်ကနၣ်သဲအံၤနီၤ, ဒီးတၢ်ခါအံၤ ပှၤအီၣ်လၢပမဲာ်ညါညါ ဘၣ်သးအီၣ် ဒီးဘၣ်သးအီၣ်ဒီး ဘၣ်သးအီၣ်ဒီးအီၣ်ယၤ တၢ်ကွၢ်လၢကဲအိၣ်ဧါ, OK OK လၢဖုဖုရီပကျိာ်ဒီး ဖုယီၢ်ဟးပိာ်သးက့ၤ ဟးကွၢ်လိာ်ကွဲတၢ်ဘူၣ်လၢအံၤ, ယဟံးအိၣ်ဝဲဆိလဲၣ်န့ၣ်, လိၣ်အိၣ်တဘျီ, ယတလံၣ်နၤဘၣ်, နလဲၤဖဲလဲၣ် ယတထံၣ်နၤလၢၤဒီး, ဒီးယလဲၤလၢပီၤလိကွ့ဘျီ, အန့ၣ် အန့ၣ်သိး အန့ၣ်သိး, တအိၣ်လၢမတၤတအိၣ်လၢ ဟဲက့ၤထံၣ်နၤလၢၤ လၢအံၤ ဖုဖုယီၢ်ဒီး ဖုဖုရီပကျိာ်လံ, သုထံၣ်ဧါ သုထံၣ်ဧါ သုထံၣ်ဧါန့ၣ်, သ့ဆးလၢ သ့ဆးလၢ, မ့ၢ်တထံၣ်ဧါဒုး, ပဒီသကိးခံဂၤ ပကတွဲလိာ်သး တထံၣ်ဧါဒုး, ကနၣ်သ့, ဆီၣ်ကၠူမုၢ်မ့ၢ်အါဝံၤလီၤနီၤ, ဆီၣ်ကၠူမုၢ်မ့ၢ်အါဝံၤလီၤ ပှၤဆီၣ်, ဖဲမဟါ, ဖဲမဟါယတဲတၢ်တကဲဝဲလီၤ ထံၣ်ဒီး ပှၤဆီၣ်ကၠူမုၢ်, ယဲၢ်ထိဘျဲၣ် ကတုၤတကလးလဲၣ်, အဝဲလၢခံ, လၢခံပကတွဲနီၤ, ဖိသၣ်ရဲၣ်ထံၣ်ယၤ သ့ၣ်ညါယၤထံၣ်ဧါ, ဖုယီၢ်ဒီး ဖုဖုရီပကျိာ် ဟးလိာ်ကွဲနၤဧၢ, ပှၤကညီမ့ၢ်ဧါဒီး, ပှၤကညီလၢ်, သ့ၣ်ညါယၤယဲ, သ့ၣ်လၢဖိ, သ့ၣ်လၢဖိ, ဖုယီၢ် ဖုယီၢ်, ဖုယီၢ်, အဝဲ, အဝဲဒီးအဝဲ, အလိာ်ကွဲ YouTube ယဲ, အဝဲတံတံနါ တံတံလိာ်ကွဲ YouTube လီၤ, လၢ, နမ့ၢ်ထံၣ်, ပမ့ၢ်ထံၣ်ပခံဂၤမ့ၢ်လီၤ YouTube န့ၣ်, နအပ့ၤဆီၣ်ကၠူမုၢ်နီၤ, ဟးကွၢ်လိာ်ကွဲဒီးဖုယီၢ်လံ, တၢ်ထိကစးလီၤ တၢ်ထိကစးလီၤ, စးလီၤ ဖုရီပကျိာ်ဘၣ်ထိလီၤ, ဖုဖုရီပကျိာ်ဒီး, ဖုယီၢ်ကထိတနၤ, သုထံၣ်ဘၣ်သဒၣ်, ထံၣ်ဘၣ်ယၤ, ဖုဖုရီပကျိာ်ဒီးဖုယီၢ်ထိသုထံၣ်ဘၣ်လီၤတနၤအံၤ, ဘၣ်ဝဲ ဒွးဘၣ်ဝဲ, အကဒၣ်သဲး ဒိတၢ်ဝဲ, ပဒိ, ပဒိဆူမဲာ်ညါန့ၣ်ဧါ, ပပျးပှၤကမျၢၢ်န့ၣ်ဧါ, ပျးပှၤကမျၢၢ်အါဆဲးအါဆဲးအါန့ၣ်ဧါ, ဒီးပကဒိဝဲက့ၢ် ဒီးဒိမး, တၢ်ကီတၢ်ခဲအိၣ်ဧါ, နီၤ, အဝဲဖုဖုရီပကျိာ်ဒီးဖုယီၢ်တွဲသးလံ,